Okay, ဟဲက့ၤကဒီးအသီတဘျီလံ ဒီပုၢ်ဝဲၢ်ကိးဂၤ, ခဲအံၤန့ၣ် သုဒိကနၣ်ဝဲဒၣ်တၢ်ကစီၣ်လၢ Daily Karen News န့ၣ်လီၤ. ဒီး ဝ့ၢ်လၢတၢ်ပြုးထီၣ်န့ၣ် တမ့ၢ်ထဲလၢ Minneapolis ဝ့ၢ်တဝ့ၢ်ဘၣ်နီၤ. ခဲခဲအံၤန့ၣ် မ့ၢ်ကွၢ်လၢ Hong Kong လၢအအိၣ်ဝဲဒၣ်လၢတရူးကလံၤထံးန့ၣ်နီၤ, လၢအအိၣ်ဝဲဒၣ်ဒီးတရူးတၢ်ပၢအဖီလာ်န့ၣ်နီၤ, တၢ်ပြုးထီၣ်စ့ၢ်ကီး ဘၣ်ဃးဝဲဒၣ်ဒီးအဝဲန့ၣ် ပှၤပာ်ဖျါထီၣ်သးလၢအထီဒါဝဲဒၣ်တရူးကီၢ်မိၢ်ပှၢ် အတၢ်ဒုးအိၣ်ထီၣ်ဝဲဒၣ်တၢ်ဘံၣ်တၢ်ဘၢတၢ်သိၣ်တၢ်သီတၢ်ဘျၢလၢအဝဲန့ၣ် Hong Kong အန့ၣ်အဝ့ၢ်ဖီခိၣ်နီၤ. ဒီးဒ်တဲတ့ၢ်အသိးလီၤနီၤ, Hong Kong န့ၣ်မ့ၢ်ဝဲဒၣ်ဝ့ၢ်တဝ့ၢ်လၢ အအိၣ်ဒီးအကစၢ်တၢ်စိတၢ်ကမီၤဖဲအကြၢးနီၤ, စးထီၣ်ဖဲလၢ 1997 န့ၣ်နီၤ, Hong Kong န့ၣ်နီၤ အကဲဝဲဒၣ်ဝ့ၢ်နီၤ, အဝဲတကဲထံကီၢ်ဘၣ်နာ်က့ အဝဲသူၣ်ထီၣ်ဆီလီၤသးဒ်သိးထံကီၢ်အသိးလီၤ. အိၣ်ဒီးအကစၢ်စ့, အိၣ်ဒီးအကစၢ် passport နီၤ, ဒီးအိၣ်ဒီးအကစၢ်ပၢၤကီၢ်နီၤ, နာ်က့အဝဲန့ၣ်မ့ၢ်ဝဲဒၣ်ဝ့ၢ်နီၤ. ဒီး Hong Kong န့ၣ်နီၤ ခဲခဲအံၤန့ၣ်နီၤ ဘၣ်တၢ်မၤပျံၤအီၤလၢတရူးကီၢ်မိၢ်ပှၢ်တၢ်ပၢတၢ်ပြးနီၤ. ပမ့ၢ်ကွၢ်ဝဲဒၣ်လၢအဝဲန့ၣ် ကီၢ်မိၢ်ပှၢ် Asia ထံကီၢ်လၢအဝဲန့ၣ် ဟီၣ်ခိၣ်ဒီဘ့ၣ်ပာ်လၢအကဲဒိၣ်အကျါ ပာ်လၢအလဲၤထီၣ်လဲၤထီအကျါန့ၣ်နီၤ, အဝဲန့ၣ် Hong Kong ပာ်ဃုာ်စ့ၢ်ကီးနီၤ. ဟီၣ်ခိၣ်ဒီဘ့ၣ်ကိးဝဲဒၣ်ထံကီၢ်လွံၢ်ဘ့ၣ်န့ၣ်လၢ ကီၢ်မိၢ်ပှၢ် Asia အဝဲန့ၣ် ကီၢ်မိၢ်ပှၢ် Asia အပယိၤလွံၢ်ဘိနီၤ, မ့တမ့ၢ်ကီၢ်မိၢ်ပှၢ် Asia အ tiger လွံၢ်ဒုနီၤ, အဘီၣ်သိၣ်လွံၢ်ဒုမ့ၢ်နီၤ. ဒီးကီၢ်မိၢ်ပှၢ် Asia အဘီၣ်သိၣ်လွံၢ်ဒုန့ၣ် ကဲဝဲဒၣ် Hong Kong နီၤ, Singapore နီၤ, စင်ကာပူ, South Korea, ခိရံယါကလံၤထံး, ဒီး Taiwan န့ၣ်လီၤ. ထံကီၢ်လွံၢ်ဘ့ၣ်န့ၣ် ခဲအံၤန့ၣ် အဝဲသ့ၣ်ကဲဝဲဒၣ် ထံကီၢ်လၢအလဲၤထီၣ်လဲၤထီကတၢၢ်လၢအဝဲန့ၣ် ကလံၤထံးကီၢ်မိၢ်ပှၢ် Asia ဖဲန့ၣ်, ဒီးဟီၣ်ခိၣ်ဒီဘ့ၣ်ကိးဝဲသ့ၣ်လၢ Asia Four Tigers နီၤ, ကီၢ် Asia အဝဲန့ၣ်အဘီၣ်သိၣ်လွံၢ်ဒုနီၤ. ယတဲပှၤကညီန့ၣ် ဘူးကသးပ့ၤနီၣ် အဝဲန့ၣ် ကလၤဝါကျိာ်တခါအံၤနီၤ. ကဲဝဲဒၣ်အဃိသတးန့ၣ် ခဲခဲအံၤန့ၣ်နီၤ ဘၣ်မနုၤအဃိ အဝဲန့ၣ် တၢ်ကဲထီၣ်သးလၢ Hong Kong န့ၣ် အရ့ဒိၣ်လၢကီၢ်အမဲရကၤအဂီၢ်လဲၣ်. တမ့ၢ်ထဲလၢကီၢ်အမဲရကၤအဂီၢ်ဘၣ်, အရ့ဒိၣ်စ့ၢ်ကီးလၢထံကီၢ်အဂၤအဂီၢ်နီၤ. အဃိသတးန့ၣ် ဘၣ်မနုၤအဃိအရ့ဒိၣ်လဲၣ် ပကကွၢ်စၢ်ဝဲနီၤ. တနံၤညါအံၤန့ၣ် မုၢ်လွံၢ်နံၤန့ၣ်နီၤ တရူးကီၢ်မိၢ်ပှၢ်လၢ Beijing န့ၣ် အဝဲသ့ၣ် မၤလီၤတံၢ်ဝဲဒၣ်တၢ်ဘျၢဝဲဒၣ်လၢ ဘၣ်ဃးဒီးအဝဲန့ၣ် တၢ်ဘံၣ်တၢ်ဘၢတၢ်ဘျၢလၢ ကပာ်လီၤဝဲဒၣ်လၢ Hong Kong အဖီခိၣ်, ဒီးတၢ်ဘျၢဝဲန့ၣ် ကစးထီၣ်ဝဲဒၣ်လၢလါ September အပူၤ. အဃိသတးန့ၣ်နီၤ တနံၤညါအံၤန့ၣ်နီၤ အဝဲန့ၣ် အမဲရကၤ president နီၤ ကီၢ်ခိၣ် Donald Trump တဲလီၤဝဲဒၣ်လၢအဝဲကဖီၣ်ဃံးဝဲဒၣ်အဝဲန့ၣ် တရူးကီၢ်, ကဖီၣ်ဃံးဝဲဒၣ်တရူးကီၢ်, ဒီးကဖီၣ်ဃံးဝဲဒၣ်လၢကျဲဒ်လဲၣ် က sanction မ့ၢ်နီၤ, ကလၤဝါကိးလၢ sanction နီၤ, စံးန့ၣ် ကဖီၣ်ဃံးဝဲ, ကဖီၣ်ဃံးလၢကျဲဒ်လဲၣ်န့ၣ် တတဲလီၤတံၢ်ဒံးဘၣ်, နာ်က့တဲဝဲဒၣ်လၢမုၢ်ယဲၢ်နံၤ ခဲမုၢ်ဆ့ၣ်န့ၣ် အဝဲကထုးထီၣ်ဝဲဒၣ် အဝဲန့ၣ် လံာ်မ့ၢ်ဂ့ၤ တၢ်ကစီၣ်မ့ၢ်ဂ့ၤ ဘၣ်ဃးလၢအဝဲကဖီၣ်ဃံးဝဲဒၣ်ဒ်လဲၣ်. ဒီးဘၣ်မနုၤဃိအဝဲန့ၣ် ကီၢ်အမဲရကၤနီၤ အဘၣ်သးစဲဝဲဒၣ်အဝဲန့ၣ် Hong Kong လဲၣ်နီၤ, ဘၣ်မနုၤဃိအဝဲကဘၣ်နုာ်လီၤဒီးမၤခွဲးခွါဝဲလၢ Hong Kong ဒီးတရူးအဘၢၣ်စၢၤလဲၣ်နီၤ, အတၢ်ရ့လိာ်သးဒီး Hong Kong ဒ်လဲၣ်နီၤ, ပကကွၢ်စၢ်ဝဲနီၤ. ဒီးအဝဲန့ၣ် Hong Kong ဒီးတရူးန့ၣ် Hong Kong ဒီးအဝဲန့ၣ် ကီၢ်အမဲရကၤန့ၣ် အိၣ်ဝဲဒၣ်ဒီးအဝဲန့ၣ် trade relationship နီၤ, trade န့ၣ် တၢ်ကူၣ်လဲၤမၤကၤ, အဝဲသ့ၣ်ကူၣ်လဲၤမၤကၤဝဲဒၣ်တၢ်နီၤ, ဒီးတၢ်တဲဝဲဒၣ်နီၤ အဝဲန့ၣ် ကီၢ်အမဲရကၤကူၣ်လဲၤမၤကၤတၢ်ဒီးအဝဲန့ၣ် Hong Kong န့ၣ်နီၤ လၢ 2017 အပူၤန့ၣ် 32.6 ကဘီနီၤ, 32.6 billion နီၤ, တၢ်လုၢ်အပှ့ၤန့ၣ်နီၤ အဝဲသ့ၣ်န့ၣ် ကီၢ်အမဲရကၤန့ၣ် တီနုာ်ဝဲဒၣ်တၢ်ဖိတၢ်လံၤနီၤ, တီနုာ်ဝဲဒၣ် Hong Kong တၢ်ဖိတၢ်လံၤမ့ၢ်ဂ့ၤ, Hong Kong န့ၣ်နီၤ ပှ့ၤဝဲဒၣ်တၢ်ဖိတၢ်လံၤလၢအဝဲန့ၣ် ကီၢ်အမဲရကၤမ့ၢ်ဂ့ၤနီၤ, အဝဲသ့ၣ်န့ၣ်အိၣ်ဒီးတၢ်ဘၣ်ထွဲလိာ်သးလၢ မုၢ်ကျိၤဝဲၤကွာ်နီၤ, ဒီးလၢ 2017 န့ၣ်နီၤ Hong Kong ပှ့ၤဝဲဒၣ်တၢ်ဖိတၢ်လံၤလၢကီၢ်အမဲရကၤန့ၣ်နီၤ အိၣ်ဝဲဒၣ်လၢအဝဲန့ၣ် 32.6 ကဘီနီၤ, 32.6 billion မ့ၢ်နီၤ, လၢအဝဲန့ၣ် အမဲရကၤ dollar ဒီးအပှ့ၤဝဲဒၣ်တၢ်ဖိတၢ်လံၤတဖၣ်မ့ၢ်မတၤဒ်လဲၣ်နီၤ, ပှ့ၤဝဲဒၣ် အမဲရကၤတ့ဒၣ်ကဘီယူၤနီၤ, aircraft ဒီးန့ၣ် spacecraft နီၤ, မူပျီကဘီယူၤတဖၣ်, ကဘီယူၤဒီးမူပျီကဘီယူၤန့ၣ်လီၤဆီနီၤ, ကဘီယူၤယိယိန့ၣ် ကဲဒ်သိး ကဘီယူၤလၢအတီပှၤကညီလၢလဲၤတၢ်က့ၤတၢ်မ့ၢ်ဂ့ၤ, ကဘီယူၤလၢပှၤပှ့ၤလၢ private အဂီၢ် ဒ်သိးပှၤကဲဒိၣ်တဖၣ်န့ၣ် အဝဲသ့ၣ်ပှ့ၤဝဲဒၣ်ကဘီယူၤလၢအကစၢ်အဂီၢ် လဲၤထီၣ်က့ၤလီၤဒၣ်ဝဲတၢ်အဂီၢ်နီၤ, private မ့ၢ်နီၤ. ဒ်န့ၣ်အသိးမ့မ့ၢ်ဒၣ် spacecraft အီၤဒ်န့ၣ် ကမ့ၢ်ဝဲဒၣ်ကဘီယူၤလၢအလဲၤဝဲဒၣ်လၢမူ ပျီပူၤနီၤ အန့ၣ်အီၤဒုးအပတီၢ်ထီဒိၣ်ကဲး. ဒ်န့ၣ်အသိးနီၤ ဟီၣ်ကီၢ်ပှ့ၤစ့ၢ်ကီးဝဲဒၣ်နီၤ electric တၢ်ပီးတၢ်လီတဖၣ် ဘၣ်ဃးဒီးအဝဲန့ၣ် လီမ့ၣ်အူတၢ်ပီးတၢ်လီ ဆဲးဖီကါတဖၣ်မ့ၢ်ဂ့ၤ, ဒီးပှ့ၤစ့ၢ်ကီးဝဲဒၣ် ပလဲလၢကီၢ်အမဲရကၤ ဒီးထူတဖၣ် diamond နီၤ အဝဲန့ၣ်တၢ်မျၢ်တဖၣ် ဒီးဘၣ်ဃးဒီးအဝဲန့ၣ် တၢ်ဂီၤတၢ်ခဲသ့ၣ်နီၤ, ဘျီတၢ်အီၣ်တၢ်အီလၢအမ့ၢ်ဒၣ်တၢ်ဖံးတၢ်ညၣ် တၢ်သူတၢ်သးသ့ၣ် အဝဲသ့ၣ်ပှ့ၤဝဲဒၣ်လၢကီၢ်အမဲရကၤနီၤ, ပှ့ၤဝဲဒၣ်လၢကီၢ်အမဲရကၤနီၤ. အဃိသတးန့ၣ် အမဲရကၤဒိးန့ၢ်ဘၣ်စ့လၢ Hong Kong န့ၣ် ဖးအါညါနီၤ. ဒီးဘၣ်မနုၤဃိလၢအဝဲန့ၣ် အမဲရကၤကဘၣ်ဘၣ်ယိၣ်ဝဲဒၣ်လၢ Hong Kong အတၢ်သဘျ့ကလီၤမၢ်လဲၣ်နီၤ. တၢ်ဘၣ်ယိၣ်အိၣ် တၢ်သဘျ့န့ၣ် မ့ၢ်လီၤမၢ်ဆူတရူးအအိၣ်န့ၣ် တရူးက control ဝဲဒၣ် Hong Kong အ market နီၤ, တရူးက control ဝဲဒၣ် စ့ဟဲနုာ်လၢ Hong Kong, တရူးက control ဝဲဒၣ် Hong Kong မၤဝဲဒၣ် မုၢ်ကျိၤဝဲၤကွာ်လၢထံဂုၤကီၢ်ဂၤဒ်လဲၣ်. ဒ်န့ၣ်အသိးန့ၣ် တၢ်ဘၣ်ယိၣ်အိၣ်ဝဲဒၣ်လၢအဝဲန့ၣ်နီၤ တရူး ကဒုးဝဲဒၣ်အမဲရကၤခီဖျိလၢမုၢ်ကျိၤဝဲၤကွာ်ဒ်န့ၣ် အဃိသတးန့ၣ်နီၤ အမဲရကၤကဘၣ်နုာ်လီၤမၤခွဲးခွးဝဲနီၤ, နုာ်လီၤဝဲဒီးကဘၣ်ပတုာ်ဝဲဒၣ်တရူးဒ်သိးအသုတ control ဝဲဒၣ် Hong Kong တဂ့ၤ, ဘၣ်ဆၣ်ဒီးအဝဲသ့ၣ်ပတုာ်ဝဲတန့ၢ်ဘၣ်နီၤ. လၢအပူၤကွံာ်န့ၣ်နီၤ အဝဲန့ၣ် ကီၢ်ခိၣ် president အကစၢ်ဒၣ်ဝဲနီၤ မၤပျံၤဝဲဒၣ်တရူးလၢအဝဲန့ၣ် တရူးမ့ၢ်ထုးထီၣ်ဝဲဒၣ်အဝဲန့ၣ် တၢ်ဘံၣ်တၢ်ဘၢတၢ်ဘျၢလၢ Hong Kong အဖီခိၣ်န့ၣ်နီၤ အဝဲသ့ၣ်ကဟံးဂ့ၢ်ဝီနီၤ ကမၤဃံးထီၣ်တရူး အဝဲတဲဝဲ နာ်က့တရူးတခဲဘၣ်, တရူးတဲဆၢဝဲဒ်လဲၣ်, တရူးတဲဝဲဒၣ်နီၤ Hong Kong န့ၣ်နီၤ အိၣ်ဝဲဒၣ်လၢ တရူးကီၢ်မိၢ်ပှၢ်အပူၤ ဒီး ဘျးစဲလၢတရူးကီၢ်မိၢ်ပှၢ် ဒီးအဝဲသ့ၣ်န့ၣ်မ့ၢ်ဒၣ် ထံကီၢ်တဘ့ၣ်ဃီတၢ်ပၢတၢ်ပြးခံခါနီၤ. အဃိသတးန့ၣ် ခဲအံၤန့ၣ် တရူးန့ၣ် အသးလီဝဲဒၣ်ထံကီၢ်တဘ့ၣ်ဃီတၢ်ပၢတခါဃီလီၤ. အဃိသတးန့ၣ် တဲဒၣ် ကီၢ်အမဲရကၤန့ၣ် နလီၤဂာ်ဒ်သိးနးလ့နီၤ, နသးလီဟဲနုာ်လီၤလၢပှၤထံကီၢ်အဝဲန့ၣ်တၢ်ဂ့ၤတၢ်ဝါပူၤနီၤ. အဃိသတးန့ၣ် မဟါကတနံၤန့ၣ်နီၤ ပှၤဘၣ်မူဘၣ်ဒါလၢအဝဲန့ၣ်တရူးကီၢ်တဲဝဲဒၣ် အမဲရကၤန့ၣ်ကဲဝဲဒၣ်နးလ့ ဘျီန့ၣ်တဲဝဲဒၣ်လၢအကြၢးပတုာ်ဝဲဒၣ်တၢ်မၤဝဲအံၤနီၤ လၢအတၢ်ဟဲနုာ်လီၤလၢအဝဲန့ၣ်အထံကီၢ်အဘၢၣ်စၢၤမ့ၢ်နီၤ, ကိးဝဲဒၣ်လၢ gangster မ့ၢ်နီၤ, gangster န့ၣ် ပကိးနးလ့လီၤမ့ၢ်ဧါ ပှၤကညီကျိာ်န့ၣ်. အဃိသတးန့ၣ် ဒ်လဲၣ်ဂ့ၤဂ့ၤန့ၣ်နီၤ တရူးန့ၣ် ကစဲးလဲၤလီၤ, ကစဲးလဲၤလီၤ အဝဲန့ၣ် ကစဲးမၤဝဲဒၣ်အဝဲန့ၣ် ကပာ်လီၤဝဲဒၣ်တၢ်ဘျၢလၢ Hong Kong အဖီခိၣ်, ဒီးတဲဝဲဒၣ်နီၤ တၢ်ဝဲအံၤမ့ၢ်ကဲထီၣ်န့ၣ် Hong Kong န့ၣ် ကတၢၢ်လံ, Hong Kong န့ၣ် အိၣ်လၢတၢ်ခံးတၢ်နၤလံ စံးတၢ်န့ၣ်နီၤ, Hong Kong န့ၣ် တအိၣ်လၢ free speech လၢၤဘၣ်နီၤ, လၢအပူၤကွံာ်န့ၣ် Hong Kong န့ၣ် အိၣ်ဒီး free speech နီၤ, free speech န့ၣ်မ့ၢ်တၢ်လၢအရ့ဒိၣ်, free speech စံးတၢ်န့ၣ်ကဲမတၤဒ်လဲၣ်, free speech န့ၣ်ကဲဝဲဒၣ် ထံဖိကီၢ်ဖိတဖၣ်အိၣ်ဒီးတၢ်ခွဲးတၢ်ယာ်လၢ ကပာ်ဖျါထီၣ် အဝဲန့ၣ် အတၢ်လိၣ်အတၢ်ဘၣ်သး, ဒီးအမ့ၢ်တတူၢ်လိာ်တၢ်လၢ ပဒိၣ်မၤဝဲ လၢအတၢ်ဘၣ်လီၢ်ဘၣ်ကျဲသ့ၣ်န့ၣ်နီၤ, အဝဲန့ၣ် အမဲရကၤ sorry ထံဖိကီၢ်ဖိအိၣ်ဒီးတၢ်ခွဲးတၢ်ယာ်လၢ ကထီဒါဝဲဒၣ်တၢ်ဝဲန့ၣ်နီၤ, ဒ်သိးကီၢ်အမဲရကၤဝဲအံၤ, ကီၢ်အမဲရကၤဝဲအံၤ နကီၢ်ခိၣ်ကီၢ်နၢ်မၤတၢ်မ့ၢ်တဘၣ်န့ၣ်နီၤ, နကွဲးထီၣ်လံလၢ Congress အိၣ်သ့, နကွဲးထီၣ်လံလၢနပဒိၣ်ပပှၢ်လၢအအိၣ်လၢ state ပူၤသ့ၣ်သ့နီၤ, ဒ်န့ၣ်အသိး ပဒိၣ်တဂၤအဂ့ၢ်အကျိၤလၢ အမၤတၢ်မ့ၢ်တဘၣ်သ့ၣ်န့ၣ် နမ့ၢ်တဲန့ၣ်မ့ၢ်နီၤ သ့လီၤ, အကဲဒၣ် free speech နီၤ. အဃိသတးန့ၣ် ယမၤတၢ်ကစီၣ်ဝဲအံၤန့ၣ်နီၤ တမ့ၢ်မးလၢယတဲဆါပဒိၣ်ပပှၢ်နီတဂၤဘၣ်, ဘၣ်ဆၣ်ဒီး ယမ့ၢ်တဲဘၣ်ဃးလၢ အဘူးကတၢၢ်နီၤ Donald Trump အဂ့ၢ်နီၤ ဒ်တၢ်ကွဲးအသိးလီၤန့ၣ်နီၤ ပှၤလၢအ support တဖၣ်န့ၣ်နီၤ တဲဆါယၤက့ၤ တဲဝဲဒၣ်လၢ ယဟးတဲကြီနီၤ တဲဝဲဒၣ်လၢပှၤကဖီၣ်ယၤသ့ၣ်မး, ပှၤဖီၣ်ယၤသ့ဘၣ်တမ့ၢ် ယတဲလၢအီၤနီၤ အကစၢ်ဒၣ်ဝဲတဲလီၤဝဲနီၤ. အဃိသတးန့ၣ် free speech မ့ၢ်နီၤ တၢ်ဝဲန့ၣ် အကဲဝဲဒၣ်ထံကီၢ်လၢအအိၣ်ဒီး free speech. အဃိသတးန့ၣ် ခဲအံၤန့ၣ် Hong Kong န့ၣ် တၢ်ဘၣ်ယိၣ်အိၣ်ဝဲဒၣ်လၢ အဝဲသ့ၣ်အ free speech ကလီၤမၢ် ဒီးခံမံၤတမံၤန့ၣ်နီၤ ဘၣ်သ့ၣ်သ့ၣ်န့ၣ် အဝဲသ့ၣ်န့ၣ်နီၤ ဃုထၢထီၣ်အကစၢ်အခိၣ်အနၢ်ဒၣ်ဝဲတသ့လၢၤဘၣ်နီၤ. ပထံကီၢ်လၢအသဘျ့န့ၣ် နကစၢ်ဒၣ်ဝဲဃုထၢထီၣ်နခိၣ်နၢ် အဒိခဲခဲအံၤန့ၣ် ကီၢ်အမဲရကၤန့ၣ် တၢ်ဃုထၢခံဘျီတဘျီဘူးထီၣ်လံ, ဒီးနၤဒီးယၤကိးဂၤဒဲးန့ၣ် ကွၢ်လၢခိၣ်နၢ်တဂၤလၢ နဘၣ်သးဃုထၢန့ၣ် နဃုထၢသ့, နစဲး Donald Trump နဃုထၢ Donald Trump သ့, ယစဲးအဝဲန့ၣ် ပှၤလၢအဂၤတဂၤဃုထၢသ့, မတၤမးန့ၣ် မၤတံာ်တာ်နၤတသ့ဘၣ်နီၤ. ကဲဝဲဒၣ်နကစၢ်ဒၣ်ဝဲ နအိၣ်ဒီးတၢ်ခွဲးတၢ်ယာ်တၢ်သဘျ့လီၤ. အဃိသတးန့ၣ်နီၤ မ့မ့ၢ် Hong Kong န့ၣ်နီၤ တရူးမ့ၢ်ပာ်လီၤဝဲဒၣ်အဝဲန့ၣ် တၢ်ဘံၣ်တၢ်ဘၢတၢ်ဘျၢန့ၣ်နီၤ အဝဲ အတၢ်ခွဲးတၢ်ယာ်ဘၣ်ဃးလၢတၢ်ပၢလီၤသးသ့ၣ် free speech သ့ၣ် ဒီးတၢ်မၤဝဲဒၣ်မုၢ်ကျိၤဝဲၤကွာ်ဒီး ထံဂုၤကီၢ်ဂၤသ့ၣ်န့ၣ် ကလီၤမၢ်ကွံာ်မ့ၢ်နီၤ. အဃိသတးန့ၣ်နီၤ ခဲအံၤန့ၣ် Hong Kong န့ၣ်နီၤ အိၣ်လၢတၢ်ဘၣ်ယိၣ် ဒီးလီၤဂာ်လၢကကဲထီၣ်တပှၢ်လီၤ. ဘၣ်မနုၤဃိလဲၣ် တရူးန့ၣ်တဲဒၣ်လၢတဂုၤက့ၤလီၢ်ခံဘၣ်နီၤ Hong Kong န့ၣ်ကဲဝဲဒၣ်အထံကီၢ်နီၤ. အဃိသတးန့ၣ် မ့မ့ၢ် အမဲရကၤစ့ၢ်ကီး ကဆှၢဝဲဒၣ်စ့ဒီဒူၣ် ဘၣ်မနုၤဃိလဲၣ် အမဲရကၤအဝဲန့ၣ် အ company အိၣ်လၢ Hong Kong ပူၤန့ၣ် ဖးအါညါနီၤ, လၢ Hong Kong ပူၤန့ၣ် အိၣ်ဖးအါညါ အိၣ်ဝဲဒၣ်ပှဲၤဖျၢၣ်လဲၣ်န့ၣ် လီၤဂာ်လၢယကွဲးလီၤ အိၣ်တခါဖဲအံၤန့ၣ် ခီယကဃုစးဝဲတစဲးဖိ အအိၣ်လၢကလၤဝါကျိာ်မနီၤ. လၢ 2018 န့ၣ် ကီၢ်အမဲရကၤအဝဲန့ၣ်မၤကၤတၢ်ဒီး Hong Kong န့ၣ် အဆ့န့ၢ်စ့ၢ်ကီးဝဲဒၣ် 31.1 ကဘီနီၤ 31.1 billion ဒ်န့ၣ်အသိးနီၤ ကီၢ်အမဲရကၤ အဝဲန့ၣ် အရူခိၣ်သ့ၣ်အဖျၢၣ် 300 န့ၣ် အိၣ်ဝဲဒၣ်လၢ Hong Kong ပူၤ အိၣ်ဝဲဒၣ်လၢဝ့ၢ် Hong Kong ပူၤ ဒ်န့ၣ်အသိးန့ၣ်နီၤ ရူလၢအဃၣ်ဃၢၤလၢ regional ရူသ့ၣ်မတၤသ့ၣ်နီၤ ဘၣ်မနုၤဃိလၢခဲအံၤန့ၣ် ထံကီၢ်န့ၣ် အမၤကၤဒီး ထံကီၢ်တဘ့ၣ်တဘ့ၣ်န့ၣ် အမၤကၤဒီးထံကီၢ်လၢအဃၣ်ဃၢၤတဖၣ်မ့ၢ်ဧါ. အဃိသတးန့ၣ်အဒိ ကီၢ်အမဲရကၤန့ၣ် အဝဲလဲၤသူၣ်လီၤဝဲဒၣ်ရူသ့ၣ်အစဲးဖီကဟၣ်သ့ၣ်လၢ Hong Kong ဒ်သိးကဆါဘၣ်ဝဲဒၣ်တၢ်ဖိတၢ်လံၤဖဲန့ၣ် လဲၤသူၣ်လီၤဝဲဒၣ်လၢတရူးကီၢ် ဒ်သိးကဆါဘၣ်တၢ်ဖိတၢ်လံၤဖဲန့ၣ်. အဃိသတးန့ၣ်လၢ Hong Kong ပူၤန့ၣ် ကီၢ်အမဲရကၤအရူခိၣ်သ့ၣ်နီၤ headquarter န့ၣ် အိၣ်အဖျၢၣ် 300 ဒ်န့ၣ်အသိးန့ၣ်နီၤ regional office န့ၣ်နီၤ အဝဲန့ၣ်လီၢ်ကဝီၤရူန့ၣ် အိၣ်ဝဲဒၣ်ဖျၢၣ် 434 ဖျၢၣ်နီၤ. အဃိသတးန့ၣ် တၢ်ဝဲန့ၣ်ဖးအါညါ ဒီးခိၣ်နၢ်နီၤ မ့ၢ်ထီၣ်တဂၤတဂၤမ့ၢ်ဂ့ၤ ခိၣ်နၢ်မ့ၢ်ပၢတၢ်တဂၤတဂၤန့ၣ် အဝဲဘၣ်ဒိဝဲဒၣ် အဝဲအတၢ်ဆၢတဲာ်န့ၣ် ဘၣ်ဒံးဘၣ်ဒါဝဲဒၣ်ဒီးအဝဲန့ၣ်မုၢ်ကျိၤဝဲၤကွာ်နီၤ. အဒိဒ်သိးနကွၢ်ထံကီၢ်ဒ်သိးကီၢ်ပယီၤန့ၣ်နီၤ ထံဂုၤကီၢ်ဂၤတလဲၤမၤဝဲဒၣ်မုၢ်ကျိၤဝဲၤကွာ်အါဘၣ်. ဘၣ်မနုၤဃိလဲၣ် အဝဲသ့ၣ်အိၣ်ဒီးထံလီၢ်ကီၢ်ပူၤတၢ်ဘၣ်ဂံာ်ဂူာ်နီၤ. အဃိသတးန့ၣ်နီၤ ပှၤတလဲၤမၤဝဲဒၣ် business ဒီးအဝဲသ့ၣ်ဘၣ်နီၤ ပှၤလဲၤမၤတဘူၣ်ဘၣ်. ပှၤဘၣ်ယိၣ်ဝဲဒၣ်လၢပှၤမံၤကဟးဂီၤတမံၤ ဒီးအဂၤတမံၤန့ၣ်နီၤ ထံကီၢ်လၢအဖီၣ်တဖၣ်န့ၣ်နီၤ နကဃုဝဲဒၣ်အဝဲန့ၣ် ပှၤမၤတၢ်ဖိလၢအအိၣ်ဒီးအပတီၢ်ထီန့ၣ်ကီ ဒ်န့ၣ်အဃိန့ၣ်နီၤ ထံကီၢ်တနီၤနီၤတလဲၤမၤဝဲဒၣ် business လၢထံကီၢ်ဒ်န့ၣ်ဘၣ်. အဃိသတးန့ၣ် ခဲခဲအံၤန့ၣ် ကီၢ်အမဲရကၤန့ၣ် အရူသ့ၣ်တ့သ့ၣ်အိၣ်လၢ Hong Kong ပူၤဒီဒူၣ် တရူးမ့ၢ်ဟံးက့ၤမူဒါန့ၣ်နီၤ တၢ်တဖၣ်န့ၣ် တၢ်ဘၣ်ဂံာ်ဂူာ်ကအိၣ်ဒီးကမၤသးဒ်လဲၣ်န့ၣ် ကဲထီၣ်တၢ်ဘၣ်ယိၣ်နီၤ. အဃိသတးန့ၣ် အဝဲအံၤန့ၣ်မ့ၢ်ဝဲဒၣ် ကီၢ်အမဲရကၤဒီးတရူးအတၢ်ဘၣ်ဂံာ်ဂူာ် ဘၣ်ဃးဝဲဒၣ်ဒီး trade နီၤ ဘၣ်ဃးဝဲဒၣ်ဒီးအဝဲန့ၣ် တၢ်ကူလဲမၤကၤ Okay ဒီးပတဲဝဲဒၣ်လၢ ကီၢ်ခိၣ် Donald Trump ကဖီၣ်ဃံးဝဲဒၣ်တရူးနီၤ ဒီးကဖီၣ်ဃံးဝဲဒၣ်ဒ်လဲၣ်နီၤ ဒ်လဲၣ်န့ၣ်တတဲဒံးဘၣ် နာ်က့ညီနုၢ်န့ၣ်နီၤ ညီနုၢ်န့ၣ် အဝဲသ့ၣ်ဖီၣ်ဃံးန့ၣ် sanction ဝဲ ဖီၣ်ဃံးဝဲဒၣ်ခီဖျိလၢ အဝဲန့ၣ် tax နီၤ မ့မ့ၢ်ဖဲအံၤန့ၣ်နီၤ လၢတၢ်ကူလဲမၤကၤကျိာ်န့ၣ် ကိးဝဲဒၣ်လၢ tariff နီၤ tariff စံးတၢ်န့ၣ် အဒိ ခဲအံၤန့ၣ် တရူးန့ၣ် အဆါန့ၢ်ကီၢ်အမဲရကၤတၢ်ဖိတၢ်လံၤဒီဒူၣ်ညါမ့ၢ်ဧါ ဒီး ကီၢ်ခိၣ် Donald Trump မၤဃံးအီၤသ့ခီဖျိလၢ တၢ်ဖိတၢ်လံၤလၢအဆါဝဲတဒူၣ်န့ၣ် ပှၤကဃ့အါထီၣ် tax နီၤ ပှၤကဃ့အီၤ tax အါထီၣ် အဝဲန့ၣ်ကဲဝဲဒၣ်မၤဃံးတၢ်ကျဲမ့ၢ်နီၤ အဝဲန့ၣ်လၢ 2018 အပူၤန့ၣ်နီၤ 2018 အပူၤန့ၣ်နီၤ ကီၢ်အမဲရကၤအဝဲန့ၣ် sanction ဝဲဒၣ်တရူးကီၢ်ဘျီက့ၤနီၤ လၢ tax န့ၣ် 25 မျးကယၤ တၢ်ဖိတၢ်လံၤလၢအတီနုာ်ဝဲခဲလၢာ်ခဲဆ့န့ၣ်နီၤ ကဘၣ်ဟ့ၣ်အါထီၣ်ဝဲဒၣ် တၢ်ခိတၢ်သွဲ 25 မျးကယၤနီၤ 25 မျးကယၤခဲလၢာ်ခဲဆ့န့ၣ်နီၤ လၢတၢ်ဖိတၢ်လံၤလၢအဝဲန့ၣ် တရူးတီနုာ်ဝဲ ဒီးကီၢ်အမဲရကၤမၤအါထီၣ် tax န့ၣ် န့ၢ်ဘၣ်က့ၤန့ၣ် 16 ကကွဲၢ် 16 ကဘီ တမ့ၢ်ကကွဲၢ်ဘၣ် ကကွဲၢ်န့ၣ် million မ့ၢ်နီၤ 16 billion ညါနီၤ အဃိသတးန့ၣ် ယဆိကမိၣ်ခဲအံၤနာ်က့ ဘၣ်သ့ၣ်သ့ၣ် Donald Trump ကသူဝဲဒၣ်ကျဲတခါအံၤလီၤမ့ၢ် ဘၣ်မနုၤဃိလၢကျဲအဃၣ်ဃၢၤတအိၣ်အါဘၣ် ညီနုၢ်န့ၣ်အိၣ်လီၤ နမၤအါထီၣ်ဝဲဒၣ် tax လၢအဝဲသ့ၣ်အတၢ်ဖိတၢ်လံၤအဖီခိၣ် မ့တမ့ၢ်ဘၣ်ဒီး နပတုာ်ဝဲဒၣ် trade နီၤ နပတုာ်ဝဲဒၣ်တၢ်ကူလဲမၤကၤဒီးအဝဲသ့ၣ် နာ်က့ လီၤဂာ်လၢတကဲထီၣ်ဘၣ် ဘၣ်မနုၤဃိလဲၣ် ခဲအံၤန့ၣ် တရူးကီၢ်န့ၣ် ကူလဲမၤကၤဒီးထံဂုၤကီၢ်ဂၤဒီဒူၣ် နကပတုာ်ဝဲဒၣ်အဝဲန့ၣ် တၢ်ကူလဲမၤကၤဒီးအီၤန့ၣ် တညီဘၣ် ဘၣ်မနုၤဃိလဲၣ် ကီၢ်အမဲရကၤဖိ အဝဲန့ၣ် အမုၢ်ကျိၤဝဲၤကွာ်လဲၤသူၣ်လီၤသးလၢတရူးကီၢ်န့ၣ် အိၣ်ဒီဒူၣ်စ့ၢ်ကီးလီၤနီၤ အဃိသတးန့ၣ် မ့ၢ်ဝဲဒၣ်တၢ်ကီတၢ်ခဲနီၤ နာ်က့ဒ်လဲၣ်ဂ့ၤသ့ၣ်နီၤ တရူးဒ်ကဆဲးလဲၤလီၤနီၤ ဒီးကီၢ်အမဲရကၤဒ်ကမၤဒ်လဲၣ်တသ့ၣ်ညါဘၣ် ဒီး မုၢ်မဆါတနံၤန့ၣ် အကဲဝဲဒၣ် တၢ်သဘျ့အဆၢကတီၢ်မ့ၢ်နီၤ free trade မ့ၢ်နီၤ အဃိသတးန့ၣ် ဒီးထံကီၢ်အါဘ့ၣ်န့ၣ် အဝဲသ့ၣ် အိၣ်ဒီးတၢ်ပျံၤမ့ၢ်နီၤ တၢ်ပပျံၤလိာ်သးလၢအဝဲန့ၣ် ထံကီၢ်လၢအမ့ၢ်ဒၣ် communist တဖၣ်နီၤ communist တဖၣ် ခဲအံၤန့ၣ်နီၤ ပအိၣ်ဝဲဒၣ်ဒီးတၢ်ဒုးခုၣ် တၢ်ဒုးခုၣ်စံးတၢ်န့ၣ်မ့ၢ်မနုၤလဲၣ် တၢ်ဒုးခုၣ်စံးတၢ်န့ၣ် ပှၤတဒုးလိာ်သးလၢကျိလၢဝး ပှၤဒုးလိာ်သးလၢ idea နီၤ ပှၤဒုးလိာ်သးလၢ idea idea န့ၣ် တရူးကီၢ်န့ၣ် အဝဲသ့ၣ်ကဲဝဲဒၣ် communist collective နီၤ စံးတၢ်န့ၣ်နီၤ အဝဲသ့ၣ်န့ၣ် အဲၣ်ဒိးပာ်ဖှိၣ်ဝဲဒၣ် အဝဲန့ၣ် ကယဲၢ်ထံဖိကီၢ်ဖိအဝဲန့ၣ် အတၢ်စုလီၢ်ခီၣ်ခိၣ်န့ၣ် ကဲဝဲဒၣ် ထံဖိကီၢ် ပှၤကိးဂၤဒဲးအတၢ် ကဲဝဲဒၣ် collective မ့ၢ်နီၤ. အဃိသတးန့ၣ် မ့မ့ၢ်ဒၣ်လၢကီၢ်အမဲရကၤန့ၣ် idea န့ၣ် ကဲဝဲဒၣ် free နီၤ, free အဝဲန့ၣ် democracy, democracy န့ၣ် ပှၤကိးဂၤဒဲးန့ၣ်နီၤ, ပှၤကိးဂၤဒဲးန့ၣ် အိၣ်ဒီးဝဲဒၣ်အကစၢ်ဒီးအတၢ်ဆၢတဲာ်မ့ၢ်နီၤ, ပှၤကိးဂၤဒဲးအိၣ်ဒီးတၢ်ခွဲးတၢ်ယာ်မ့ၢ်နီၤ. အဃိသတးန့ၣ် ခဲအံၤန့ၣ်နီၤ ထံကီၢ်လၢအဒုးလိာ်သးလၢတၢ်ဒုးခုၣ်န့ၣ် ဒုးလိာ်သးလၢ idea နီၤ, ဒုးလိာ်သးလၢအဝဲန့ၣ် သးလီၤဒိၣ်စိဝဲဒၣ်လၢထံကီၢ်တဘ့ၣ်တဘ့ၣ်အဖီခိၣ်, အမဲရကၤကျဲးစၢးဒိၣ်စိလၢထံကီၢ်အဂၤဖီခိၣ် ခီဖျိလၢ သူၣ်လီၤဝဲဒၣ် democracy လၢအပူၤ, ဒ်န့ၣ်အသိးတရူးကျဲးစၢးဒိၣ်စိလၢထံဂုၤကီၢ်ဂၤအဖီခိၣ်လၢ အဲၣ်ဒိးလၢထံဂုၤကီၢ်ဂၤတဖၣ်ကဲထီၣ် communist ဒ်သိးအဝဲထံကီၢ်နီၤ, ဒီးဒ်န့ၣ်အသိးဘၣ်ထွဲစ့ၢ်ကီးလၢအဝဲန့ၣ် trade တပၤနီၤ. ခဲအံၤန့ၣ်နီၤ ထံကီၢ်ဒုးလိာ်သးန့ၣ် အါတက့ၢ်လၢတၢ်ကူၣ်လဲၤမၤကၤနီၤ, အဝဲသ့ၣ်ဂုာ်လိာ်ဝဲသးတၢ်လီၢ်တၢ်ကျဲ, ဘၣ်မနုၤဃိ ထံကီၢ်ကိးဘ့ၣ်လဲၤထီၣ်လဲၤထီနီၤ, နၤ ကီၢ်လၤဝါအဲၣ်ဒိးဆါတၢ်ဖိတၢ်လံၤနီၤ, ကီၢ်ယူရပၤအဲၣ်ဒိးဆါတၢ်ဖိတၢ်လံၤလၢကီၢ်အ့ရှၢပူၤက့, တရူးသးလီဆါတၢ်ဖိတၢ်လံၤလၢအဝဲန့ၣ် အမဲရကၤလၢကီၢ်ယူရပၤက့, ဒ်န့ၣ်အသိး ခဲအံၤန့ၣ် ထံကီၢ်လဲၤထီၣ်လဲၤထီအကျါ ကီၢ်လၤသူကီၢ်ပၤက့နီၤ, အဝဲသ့ၣ်နာ်က့တ့ထီၣ်သးသူၣ်ထီၣ်ဘှီထီၣ်တၢ် လဲၤထီၣ်လဲၤထီလၢ technology ဘၣ်ဆါလီၤတၢ်ဖိတၢ်လံၤလၢဟီၣ်ခိၣ်ချၢက့, အဃိသတးန့ၣ် အဝဲသ့ၣ်လူလိာ်သးတၢ်လီၢ်တၢ်ကျဲမ့ၢ်နီၤ. ဒီးအဂၤတဘ့ၣ်န့ၣ် ထံကီၢ်လၢခဲအံၤန့ၣ် ပှၤတဲဒၣ်လၢကကဲထီၣ်ဝဲဒၣ် ကီၢ်အ့ရှၢ အဝဲန့ၣ် အဘီၣ်သိၣ်ဆူညါတဒုန့ၣ် ကမ့ၢ်ဝဲဒၣ် Vietnam, Vietnam န့ၣ် ပှၤထံဖိကီၢ်ဖိတဖၣ်လဲၤထီၣ်လဲၤထီနီၤ, အဝဲသ့ၣ်တဖၣ်ကူၣ်ဘၣ်ကူၣ်သ့, ဒီးခဲခဲအံၤန့ၣ် လၢအဝဲသ့ၣ်ထံလီၢ်ကီၢ်ပူၤန့ၣ်နီၤ ထံဂုၤကီၢ်ဂၤလဲၤသူၣ်လီၤဝဲဒၣ် စဲးဖီကဟၣ်တၢ်ဖံးတၢ်မၤလီၤဒီဒူၣ်ဒီး အဝဲသ့ၣ်မၤလိန့ၢ်တၢ်ဒီး အဝဲသ့ၣ်ခဲအံၤန့ၣ် လဲၤထီၣ်လဲၤထီမးအဃိသတးန့ၣ် ဆူညါန့ၣ်နီၤ အဝဲန့ၣ် Vietnam န့ၣ် ကကဲထီၣ်ဝဲဒၣ်ကီၢ်မိၢ်ပှၢ်အ့ရှၢ အဝဲန့ၣ် အဘီၣ်သိၣ်ယဲၢ်ဒုတဒုမး ဘၣ်သ့ၣ်မ့ၢ်နီၤ, ဘၣ်သ့ၣ်သ့ၣ် ကီၢ်ပယီၤသ့ၣ် ယိၤကီၢ်သ့ၣ်ဒုး အိၣ်ဒံးလၢအလီၢ်ခံဖးယံာ်ညါဒံး. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်နီၤ လၢပကကွၢ်ဝဲဒၣ်လၢထံဂုၤကီၢ်ဂၤတၢ်အိၣ်သးမ့ၢ်နီၤ, ဒီးခဲမဟါယကရၤလီၤတၢ်ကစီၣ်န့ၣ်နီၤ ညီနုၢ်ကမ့ၢ်လၢ 9 နၣ်ရံၣ်, ဒီးတဟါညါအံၤန့ၣ် ယကတဲဘၣ်ဃးဒီးပှၤအဝဲန့ၣ်လၢအလူၤတဃဲၤဒီးအပြၢဒီးအဝဲန့ၣ် Donald Trump လၢတၢ်ဃုထၢတဘျီညါအံၤ လၢအမ့ၢ်ဝဲဒၣ် Joe Biden ပကဒိကနၣ်ဝဲဒၣ် Joe Biden အဂ့ၢ် အအၢဆံးအါလဲၣ် အဂ့ၤဆံးအါလဲၣ် ပှၤတဂၤန့ၣ် အဂ့ၢ်အကျိၤန့ၣ်ဒ်လဲၣ်. အဃိသတးန့ၣ် ထံၣ်လိာ်သုလၢဟါလီၤခီနီၤ, တၢ်ဘျုးလီၤ, bye bye.